ကးထဲ snow ဟဲလံ, ကးထဲ snow ကးထဲ snow ဒီပုၢ်ဝဲၢ်သ့ၣ်, ကိညါန့ၣ် snow လီၤကရၢ်ထီၣ်မး ကးထဲန့ၣ်ဝဲဒီးဝဲ, ညါက့ၤဘၣ်စံးဘျုးဖးဒိၣ်, မ့မ့ၢ်ပကးတအိၣ်ဘၣ်အံၤ လၢပကထဲ snow ဟဲထဲဝဲဒၣ်, ပာ်လီၤ အမဲအိၣ်ခံဘ့ၣ်ညါမိၢ်နီၤ, အတီၤလိၤတဘ့ၣ်ဒီးအခိၣ်ကၠီၤတဘ့ၣ်ဒီးနကွၢ်, ဒီးအမဲအိၣ်ခံဘ့ၣ်မး ယသ့ၣ်ညါနီတဘျီဘၣ်, ဒီးအမဲာ်ညါတဘ့ၣ်ဖဲခၢၣ်သးတဘ့ၣ် အမဲာ်ညါတဘ့ၣ်ဟးဝဲတဒီလီၤဝဲဘၣ်, တပာ်လီၤပာ်လီၤဝဲလၢအလီၢ်ခံတဘ့ၣ်, ခွါဒိၣ်, နီၢ်မ့ၢ်ဝံၤဧါ, နီၢ်မ့ၢ်ဒီးနတၢ်လီၤ, ပှၤဖီအံၤနၤနတၢ်လီၤ, တၢ်ဖိဃံဧါ, အထံဆၢယၤန့ၣ်, ဆၢဘၣ်, ဝံသံနီၤန, ဖးဝံညါနီၤ, နတၢ်န့ၣ် ဝံကိးမီနီၤဒဲး, ဝံဝံဆၢဆၢလီၤ, ဝဲန့ၣ်အဲၣ်ဒိးတဲဒၣ် နဟဲထီၣ်တၢ်ဝဲလီၤ, တနတၢ်န့ၣ် တဃိးခံဃိးသၢဃိးတကးလၢၤမး, လွံၢ်ဃိးယဲၢ်ဃိးလံ, လၢဃိးတဲ, န့ၣ်ခီလီၤ, တဘၣ်ပှ့ၤဒီး, ဆီဒံၣ်လံမၤပ့ၢ်ဘၣ်, ပလဲၤထဲဝဲလဲၣ်န့ၣ်, ပြခးဒီး, ဖိသွံဒီး ဖိသွံဒီး, ပှၤနီၢ်ကီၢ်လၢပြခးဒီး, ပှၤအီၣ်မ့ၤဒီးဖိသွံဒီးဒီးညၣ်အုၣ်ထံနၤဧၢ, ညၣ်အုၣ်ထံတမ့ၢ်မးနီၤ, ယအီၣ်လၢညၣ်အုၣ်ထံ, ညၣ်ကမိၣ်ကမိၣ် တၢ်ဒိးတၢ်လၣ်ဝဲ, သီခါဒီး, သီခါဒီး, သီခါဒီး ဒိခိၣ်သၣ်, ဖိသွံဒီး, ပှၤအီၣ်တၢ်ဝံၣ်မး, ဒီးပဲဘ့ပီၢ်နီၣ်အံၤ, ဘၣ်လီၤ, ပဲဘ့ပီၢ်ဂ့ၤမ့ၢ်ဝဲဖီၣ်တဲဝဲလၢတဂ့ၤဘၣ်ကွၢ်, ပဲဘ့ပီၢ်ယကစၢ်သူၣ်အီၣ်လီၤဝဲ, ဂ့ၤမးဒ်, အဂ့ၤမးယအီၣ်ဒီးညၣ်အုၣ်ထံဝံၣ်မးယဲ, ယသူၣ်လၢပဟၢပူၤ, သူၣ်လီၤကဒါမီကီၢ်ဖိန့ၣ်လီၤဒီး, ဟဲထီၣ်လံ, ဟဲထီၣ်တကဲးတလီၤ, ဟဲဖးထီၣ်စဲးဖိစဲးဖိလံ, တၢ်ယမၤလီၤဃာ်မီကီၢ်ဖိန့ၣ်လီၤ, အဝဲအမ့ၢ်ထုးထီၣ်သးဟဲပှၤ, နီၢ်နပာ်ကပျးသ့ၣ်ညါသ့ၣ်ညါ မၤလၢပှၤဟၢပူၤမး ပှဲၤလီၤသုနီၤ ဒီပုၢ်ဝဲၢ်သ့ၣ်, ဘၣ်ဒံးဧါ, ဖဲအကစၢ်အီၣ်မ့ၤခါအံၤ, လၢဟံၣ်ခီၣ်ထံးပှၤဟဲထဲန့ၣ်အ snow မးအဃိသတးန့ၣ် ဘၣ်က့ၤလီၤဟးလၢ Cancun ဘၣ်, နမ့ၢ်လၢဟးအီၣ်ဝဲဒၣ်, Cancun come, ကွဲးလၢဝဲ Cancun come မ့ၢ် Cancun ခါ, Cancun come ဘၣ်ယၤတၢ်န့ၣ်ဒီး, ကိးလၢ Cancun ခါ Cancun ခါဒီး, နတပှဲၤ, ယန့ၣ်ဒီးယကျၢၤဘၣ်ဒီးပှၤ, ယဆိကမိၣ်ကျီၢ်, နဘၣ်ဒွးလၢအကစၢ်ယုၢ်ဝဲလၢပှၤကညီကျိာ်န့ၣ်မး တၢ်နၤလၢပှၤန့ၣ်ဟးပှၢ်ယကဲ, ပှၤန့ၣ်မ့ၢ်အိၣ်ဒီးယၤဒီး မ့ၢ်ဘၣ်တပူၤဃီဒီးယၤကမၣ်ကၠီ, အီၣ်မ့ၤအီထံပာ်လီၤ, အီၣ်မ့ၤလၢဟံၣ်ပာ်လီၤ ဟးအီၣ်လၢပှၢ်ကျါလဲၣ်လဲၣ်, မၤလၢအမဲရကၤခါတၢ် ဟးအီၣ်ပှၢ်တၢ်ချုးလီၤထံၣ်, ဘၣ်အီၣ်လၢတၢ်မၤလီၢ်မးမး, ကမၤဆိတံၢ်ပာ် စံးဘျုးက့ၤ ပှၤသၢ, နတၢ်န့ၣ် 37 မံးနံး 38 မံးနံး, ယဒိဆဲးဃီ, မ့ၢ်ဝဲ, ယဒိဆဲးဃီ အမ့ၢ်ဘၣ်, 3 မံးနံး, 3 မံးနံးဘျဲၣ်လံဒီးဘၣ်လံ, တၢ်ဘျုးတၢ်ဖှိၣ်နီၤ, မးဖုၣ်ဖုၣ်ကိာ်ဖိတနံၤညါနီၤ, တၢ်ရဲၣ်တၢ်ကျဲၤ ဘၣ်တဘၣ်လၢဟးဃီမ့ၢ်ဖးလၢပှဲၤလၢပှၤဟံၣ်ပှၤဃီ ပထံၣ်လၢ မတၤဝဲဟဲတုၤထံဒူၣ်မး တဲလၢပှၤလၢအိၣ်ဒီးပှၤ ယဲတၢ် ယဘၣ်လဲၤတၢ်မၤအဃိန့ၣ် ယလဲၤဟးသ့ဝဲတချုးလံဒီး ယတူၢ်လိာ်လၢ ပှၤတူၢ်လၢကဘီယူၤကျီတလဲၤဘၣ်ပှၤလဲၤ ယဲယဘၣ်လဲၤလၢတၢ်မၤလီၤ. ယဲနီၢ်ကါတဘူၣ်ဘၣ်အံၤ အိၣ်ထဲစနိ တနံၤညါမုၢ်ဃုနံၤဒုး ဘၣ်ဟးလၢပှဲၤတပျၢ်လၢသုဝဲအိၣ် OK ပထံၣ်လၢတၢ်မူလၢခံဘ့ၣ် ကိးဂၤဒဲးပြး ယွၤဆိၣ်ဂ့ၤပြးပြးလီၤဝဲနီၤ.